ဖျၢၣ်တမဲာ်ညါပှၤ, ဒီးခါတၢ်မးန့ၣ် ဆံမး, ဆံလိၤလီၤတၢ်ခါအံၤ, တူၢ်ကစၢ်အမ့ၢ်ဆံအါထဲလၢ်. ဘၣ်ဆံခဲလၢာ်လီၤတဲ, ယဒဲဖီၣ်အီၤန့ၣ် မ့ၢ်မ့ၢ်နီတဂၤ, ခဲလၢာ် မ့ၢ်ဒဲနၢ်ဟံၣ်ပှၢ်ဖျၢၣ်, ယဲၢ်ဖျၢၣ် ယဲၢ်ဖျၢၣ်, တဲဆံပှ့ၤတၢ်နီၤ ငါလၢ အဝဲဟးပှ့ၤဒီးတ့လံ, ဘၣ်ဆံဒီး ဘၣ်ဆံဒီးနနၢ်ဖံးဒံးနီၤ, ဆံလၢဒိၣ်, အမ့ၢ်ကွၢ်လၢအဘ့ၣ်မ့ၢ်ဘျ့န့ၣ်, ကွၢ်လၢနသွဲၣ်ဘၣ်ဘျ့အဘ့ၣ်ဘျ့လံဖျၢၣ်အီၤ နသွဲၣ်ပျီကဲ, ပှၤလံဖျၢၣ်လံဖျၢၣ်, တၢ်ဖျၢၣ်န့ၣ်, တၢ်ဖျၢၣ်န့ၣ်, ခီစ့ ခီစ့ တၢ်ကတံာ်ကတူၢ်ယံာ်လီၤ, တၢ်ကတံာ်ဝဲ ပှၤန့ၣ်လဲၤဆှၢပာ်ဒီးဝံၤဟဲက့ၤလံ, ကီးလၢဟး, ကီးလၢကၢ်ဘီဟး, ဟးကါဘၣ်လီၤ. မ့ၢ်ဆှၢနီၤ, ပှၤနလဲၤပှ့ၤတၢ်မနုၤ, တၢ်မနုၤ, မနုၤ, နဆှၢဘၣ်ဆံဒီဖီ, နဘၣ်ဆံတဖီ, ဆံမ့ၢ်တဆံ, တပ့ၢ်တၢ်, နနၢ်ဘၣ်တကဘၣ်လီၤဒီး, ဘၣ်ဆံ, ဆံ, ဆံထဲလီၤကဒိၣ်တဆံဧါ, အါတလၢ နဆံပှၤကဒိၣ်ဧါ, ခွံကဒိၣ်, ဃိးကဒိၣ်, ဃိးကဒိၣ် ဝဲလွံၢ်မၢ လွံၢ်မၢ တကလးသၢမၢ, အန့ၣ်ပကဟဲဆှၢတခီကၠီနီၤ မ့ၢ်တၢ်ဝံၤလံတခီကၠီ, အခဲကၠိဒ်အတဘ့ၣ်တၢ်ဘျါလဲၣ် ဘၣ်ပှၤပှၤခံပှၤ, တၢ်ပှၤ, ဒီးအိၣ်ဒီးဒ်သးဒ်ဒီး, လွံၢ်မၢ, ခံပှၤဘၣ်လဲၣ်, နပ့ၢ်တၢ်, တၢ်ပှၤတခီကၠီနီၤ တပှၤန့ၣ်လွံၢ်ကထိနီၤ. နကွၢ်တ့ၢ်အခါလၢပံတၢ်, နအဲၣ်ဒိးဆီပှံၤဒီး ဆီပှံၤန့ၣ် ဆီသူအပှံၤအန့ၣ်, အဘျဲလဲၣ် အီၤတကဲတကီလၢၤနီၤ. ဒ်သး လဲၣ်, လၢပလဲၣ်, ဒီးလၢမုၢ်ကီၢ်တၢ်ခိၣ်ထီလၢနၤက့အိၣ်ယံၤဒီး, လၢပဟဲလီၤကျဲမုၢ်ကီၢ်န့ၣ်, ဒီးလဲၤလဲၤစးလၢမဲာ်ညါဖဲန့ၣ်အိၣ်တစဲးဒံး, ညၣ်ဃ့လဲလဲလီၤ, ညၣ်ဃ့ဝဲမ့ၢ်တၢ်မၤညၣ်အုၣ် ညၣ်အုၣ်ညၣ်ဃ့. လၢမဲာ်ညါဒံး, အမိၢ်ဧၢ, တၢ်တနၤနတၢ်မၤကီၢ်ချ့ငပံၣ်ကဲ, နမၤတၢ်မနုၤငပံၣ်ကဲ, ခဲဆံသံ, အဘၣ်ဟံးခဲဆံသံဒ်န့ၣ်, ဘၣ်ဟံးခဲဆံသံအပစီၤဘၣ်န့ၣ်လဲၣ် ဘၣ်က့ၤစီၤပာ်တဆူတၢ်ခါဆဲး. နဘၣ်နၢ်လဲၤပှ့ၤဒီးမနီၤ, ဒီးလဲၤခီမချ့ နလဲၤတုၤဖဲလဲၣ်ဘၣ်လံန့ၣ်, ပလဲၤဝဲ လဲၤယံာ်ယံာ်လီၤဖဲကစီၣ်တန့ၢ်လၢၤဘၣ်, ဖဲတအိၣ်ဘၣ်, နမၤက့ၤကွၢ်လၢတၢ်ခိၣ်ထီလၢနဘၣ်, က့ၤကွၢ်လၢတၢ်ခိၣ်ထီလၢနဘၣ်, ဟါ ယၤယသးလဲၤပှဲၤဘုခ့သးလိာ်, ဂံၢ်စၢ်သးအီၤ, ဟဲလၢခီခီဒီးတၢ်ကတံာ် မုၢ်ဆါခီဒီးတၢ်ကတံာ်. ဘၣ်ဒ်န့ၣ် ကၠီဘီတၢ်ဂီၤ, နဟဲက့ၤပှ့ၤဝဲဒၣ်ဒီးလၢကီၢ်ပယီၤဘၣ်ဟးလၢအခီၣ်. က့ၤကွၢ်လၢမဲာ်ညါ. အဝဲ သဲစးအဒူ လဲၤ, နကွၢ်လၢထွံၣ်ဒံးယါတၢ်မိၢ်န့ၣ်, အိၣ်လိၤလိၤကျဲခဲသး, အမၤဆဲးအဲၣ်ဒိးတ့ဒိၣ်မး, အလဲၤဒၣ်နဘၣ်ဆါအီၤဒီးနၤဂၤ. ညါလဲၤလဲၤ. ကွၢ်လၢညၣ်ကဒိခါန့ၣ် ဖးဒိၣ်ကတၢၢ်. နဲဒိးဆီသူၣ်ဆီကထီန့ၣ်, အဝဲခဲလၢာ်ဆီကထီလဲၤလဲၤလီၤန့ၣ်န့ၣ် လဲၤဆံးအီၤ. ဟးဝဲချံ, ဟးဝဲဖျဲးတလဲၤဖုနၤ, အပက့ၤဆံးလိာ်ဒီးတဘုၣ်လၢ်နီၤ, တဘုၣ်လၢ်လၢမဲာ်ညါ. မၤဟံးဘၣ်ယၤ, မၤကိးတထူမလီၤလဲၣ်, 1500 တထူ. ဖဲ ဟံးတဘုၣ်လၢ်ဖဲ, အပှ့ၤဘၣ်တစဲး, မ့ၢ်, ကိး, တဘျီ. ပသ့ၣ်ထုးတၢ်လီၤ ပျံၤလီၤဖုးလီၤ, ထုးတၢ်ဒ်ဒိၣ်ဒိၣ်. အဘျုးတ့ၢ်လီၤထုးထီၣ်ဖးဒိၣ်လီၤ, ကဲတၢ်တၢ်ဘျးမး. ဟံးဆီဒုးလံ တဆီ, တဆီမး. စဲးဆး. ဘၣ်ဘၣ်က့ၤနိးဒီးက့ၤဝဲတၢ်ဒၢခါဃိယဲ. လၢဆ့ခါ. မ့မ့ၢ်တၢ်ပူၤသံနီၤ, ဒီးအန့ၣ် အဟဲက့ၤအန့ၣ်မ့ၢ်ကီး အညါတဂၤန့ၣ် အတၢ်ကါဒီးတပျုာ်တပျုာ်အဒံးဘျီ အကိးလီၤတဲာ်ဝံၤ. အတံၤလၢဟဲမၤစၢၤပှၤ, မၤစၢၤပှၤသ့ၣ်တဖၣ်နီၤ. ပံပံစိာ်တၢ်ကဒံဧါ. ခဲန့ၣ်ကဒံဒံဆီမး, အဝဲကဲ ဒံဒံဆီလၢဝဲ, ထဲသကိးတၢ်လၢတၢ်ကွံတၢ်ဃူတၢ်ဖိးအပူၤ. ခါန့ၣ်ပဟးအီၣ်ဆီခံအပှဲၤ, ပှၤန့ၣ်သရၣ်ဆီဆီဆူၣ်. ပှၤဟဲအဲၣ်စၢၤပသ့ၣ်သးဘ့ၣ်, မၢ်ယ့ၤ ဒီမှာကြည့်ပါဦး. လှနေကြတာ ပဲအများဆုံးမမ, ပဲအများဆုံးမမ. ဒီအပန်းရောင်လေးကျတော့ မကြာခင်နိုင်ငံခြားထွက်တော့မယ့်လူ. သိတယ် သိတယ် ကိုကိုနော်, ကိုကို. အုတ်ကြီးမမတက်လာပါတယ်ရှင်, လာနေပါပြီရှင်. မို့လေ, လိုင်းပေါ်တင်နေတယ်, တယောက်မရတာပဲ. မအုတ်ကြီးနှစ်ယောက်တွေ့နေပါပြီရှင်. ကျမတို့ရွာအုတ်ကြီးပါရှင်. အေး, ငါ့ကိုလည်းဒီမှာစပေါ်မလား. ကလဲၤပျဲန့ၢ်သုနီၤ. အယဲၢ်ညၣ်, ညၣ်, ဘုခ့သး, စၢ်မလၤ, ယူၤပ့မဲာ်. ပှၤမၤတၢ်ဆီနီၤ. ယဲ, ဒီးနကွၢ်နဲၣ်နၤနိးကီၢ်စၢ်တံၢ်လၢတၢ်ဟးလီၤမဲာ်ညါအိၣ်လၢတၢ်ခုၣ်မးလၢနပၢ်န့ၣ်. ယဲ, ကွၢ်လၢ, ကွၢ်လၢန့ၣ် လဲၤအိၣ်စဲလၢတၢ်ဟးလီၤမဲာ်ညါယဲ. အယူၤဖိသၣ်ကထါဆီမံၤယူၤဖျါနီၤ. အဆံးအဝံၤလံ, ဆံးန့ၣ်ဂၤဖျၢၣ်ဂၤဖျၢၣ်. အတံၢ်အီၣ်ဆိမး, တၢ်ခရံာ်အီၣ်ဆိအယဲၢ်, ပဘၣ်ဆှံပလီၢ်. အကထီကထီ, ထီကး, ဘၣ်မနုၤဘၣ်န့ၣ်, ကးန့ၣ်မၤစဲဘၣ်, ပသးပှၢ်လၢအမိၢ်တၢ်တန့ၢ်အီၤတဂၤ, ဘၣ်တဲမိၢ်တၢ်တဂၤ ယတ့မိၢ်မး အဝဲမဲာ်ထံလီၤန့ၣ်, အမဲာ်ထံလီၤန့ၣ် တမ့ၢ်လၢတၢ်အဲၣ်အဃိဘၣ်နီၤ ယတ့မိၢ်အဃိ, အတီၢ်မိၢ်တၢ်နီတဘျီဘၣ်နီၤမ့ၢ်နီၤ. အဝဲန့ၣ် အမ့ၢ်အီၣ်ဘျီဒုးတဲတၢ်ကွၢ်တဖၣ်လၢၤဘၣ်မး မဲာ်သးထံ အမဲာ်ချံကဘၣ်ကၢ်နီၤ, အမဲာ်ထံထီၣ်ဒၣ်ရဲၣ်န့ၣ်, ကးန့ၣ်မ့ၢ်ကနၤလီၤ, ကနၤလီၤ. ထီၣ်အသူးအကထီၣ်အဆီၣ်ဒ့ၣ်, အဝဲဝံၣ်တဖျၢၣ်, ယမ့ၢ်တတီၤဒ်သ့ဒံးဝဲ, နၢ်နၢ်ဖဲဧါ, တနၢ်တုၤလၢဖိပူၤဘၣ်, ခမါတပ့ၤဧါ, ခမါတပ့ၤ, လၢတနၤနၢ်အီၣ်ထီၣ်စၢ်ဖဲန့ၣ်ဖဲ, ယဲန့ၣ်လၢ, နၢ်အီၣ်ထီၣ်စၢ်ဖဲ, အဖျၢၣ်န့ၣ် အဖျၢၣ်န့ၣ် အခိၣ်သးအဒံဆ့, အခိၣ်သးအဒံဆ့ အခီၣ်ဒ့, အပူၤသံဒီးဆီၣ်ညၣ်, ကၠီဖၠူသံ ဖၠူသံဒီးဆီၣ်ညၣ်, ဘၣ်အူ, ဘၣ်အူကံတုာ် ဘၣ်အူ, ဘၣ်အူဧါ ဘၣ်အူန့ၣ် နကဲထီၣ်လဲၣ်ဒီး နကမူတံၢ်လဲၣ်လံန့ၣ် ယဲ မတၤလၢအဟံၣ်အီၤတၢ်ဘီတအိၣ်ဝဲဂၤလဲၣ်, ဝဲခါန့ၣ်ဆီၣ်ဒံးချီ, အခါန့ၣ်ပှၤတၢ်အီၣ်ဆီၣ်ဒံးဖိအဖှဲးနၤ, စပူၤအဖှဲး, ပန့ၣ်ပအီၣ်ဆၢဒဲတဖှဲး, အီၣ်မ့ၢ်အါနၤဧါ ယဲ ဒီးသုအီၣ်မ့ၢ်ချ့တသ့လီၤ, ဟါ, မ့ၢ်ဟဲဝဲတၢ်မၤအါ, တမ့ၢ်ဟဲအီၣ်မ့ၢ် ဟဲကိးဟဲကိးဂၤဒီး, ပှၤတံၢ်ဆါမ့ၢ်အီၤ ခဲန့ၣ် ခဲမုၢ်ဆ့ၣ်က့ၤန့ၣ်, အအံၤပှၤလၢအတဲဒၣ်ဟဲက့ၤမၤပွဲပြာပွဲပြာအဂီၢ်န့ၣ် ခဲမုၢ်ဆ့ၣ်, ယဟဲက့ၤမၤလံနီၤ အိၣ်တ့ၢ်ဒၣ်သုဘၣ်သးဝံၣ်ဒီးလီၤ, မုၢ်ဆ့ၣ်ဘၣ်ကိးဃၣ်ခဲမုၢ်ဆ့ၣ်က့ၤ, ဘၣ်ပဖိဒ်, ယခီတဒိၣ်ထီၣ်လၢနီတဘျီဘၣ် ယဘၣ်မၤက့ၤလီၤဘျီ, ဘၣ်ကိးက့ၤလံမၤဖိဘၣ်ဘျီ, ကလဲၤမ့ၢ်သး အံၤဝဲဘၣ်မၢက့ၤအခီဝဲလၢ, ဘၣ်ပာ်ဃာ်ဆူလၢတၢ်ကိးဖဲလဲၣ်, ယမၤတလၢာ်ဒံး, ဂၤအိၣ်ဘၣ်ဒံးယၤဒံး, တၢ်ကွၢ်စၢ်ဂၤနီၤ. ယွၤဧၢ, မ်နမံၤကဘၣ်တၢ်ပာ်စီဆှံအီၤ, မ်နမံၤကဘၣ်တၢ်ပာ်လၤပာ်ကပီၤအီၤ အစိၤစိၤအဃၣ်ဃၣ်တက့ၢ်. နဘျုးဒီးနတၢ်ဆိၣ်ဂ့ၤအဃိ ပထံၣ်ပသ့ၣ်ညါဘၣ်လၢနစိာ်ဆှၢခီဖျိတ့ၢ်ပှၤ 2025 ပလဲၤခီဖျိပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, နဒုးဃီၤကဒီးပှၤလၢ 2026 လဲၤခီဖျိဘၣ်တ့ၢ်တၢ် တသီဘၣ်တသီပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤအဃိ တၢ်ဘျုးဒိၣ်မးန့ၣ်လီၤ. တနံၤအံၤ တဂီၤအံၤ ပပုၢ်သရၣ်မုၣ်ဖီဘျုးဒီးကၠီဘီၣ်လီၤ. အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ လၢတၢ်စံးဘျုးအတၢ်မုၢ်လၢ်အတၢ်ဘူၣ်တၢ်ဘါအသိး ဒ်တိာ်ပညိၣ်ရဲၣ်ကျဲၤတ့ၢ်ဝဲန့ၣ် ကစၢ်မၤလၢထီၣ်ပှဲၤထီၣ်န့ၢ်အီၤ, ပထံၣ်ပသ့ၣ်ညါဘၣ်လၢမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် ယွၤပှၤဂီၢ်မုၢ်သ့ၣ်တဖၣ် ဟဲဝဲအါအါဂီၢ်ဂီၢ်အဃိ တၢ်ဘျုးဒိၣ်မးန့ၣ်လီၤ. တကတီၢ်ဒီးနၣ်ရံၣ်ခဲအံၤစ့ၢ်ကီး လၢတၢ်နာ်တနံၤဃီအဖီခိၣ် ပစူးလီၤသကိးပခိၣ်လီၤ. ကစၢ်ကတြူာ်ကွံာ်ပျၢ်ကွံာ်ပှဲၤကိးဂၤဒဲး ပတၢ်တူၢ်တၢ်ကမၣ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢကတီၢ်တၢ်ခဲအံၤတက့ၢ်. ပသ့ၣ်ညါဘၣ်လၢ ပသရၣ်မုၣ်ဖီဘျုးမ့ၢ်ဂ့ၤ, ကၠီဘီၣ်မ့ၢ်ဂ့ၤလီၤ. အဝဲသ့ၣ်တဖၣ်အိၣ်ဒီးတၢ်တိာ် တၢ်ရဲၣ်တၢ်ကျဲၤလၢကသူၣ်ထီၣ်ခရံာ်ဖိအဖိဃီဖိလီၤ. ပမ့ၢ်ကွၢ်လၢထံကီၢ်တၢ်အိၣ်သး ဒီးဟီၣ်ခိၣ်အတၢ်ကွၢ်ဒီး အိၣ်တဂၤယံၤ လၢပှဲၤအဃိန့ၣ်လီၤ. ကစၢ်နၢ်ဟူဘၣ် ပှၤလၢကရူၢ်ဖိသ့ၣ်တဖၣ်တၢ်သးအိၣ်န့ၣ်လီၤ. မၤတၢ်ကစီၣ်ခီမ့ၢ်နီၤ, တဲမၤဟ့ၣ်တၢ်ကစီၣ်, လၢဆိကမိၣ်ကမ့ၢ် တၢ်သမါကစၢ်ဧၢ, ဝဲန့ၣ်ပမ့ၢ်အိမ်ရှင်မ့ၢ် ဆိုတော့ အါတက့ၢ်န့ၣ် အိမ်ရှင်န့ၣ် ပဘၣ်ဦးစားပေး သရၣ်သမါလၢလီၢ်လံၤသ့ၣ်တဖၣ် ဘၣ်ဆၣ်ဒီး တဂီၤညါအံၤန့ၣ် ယထံၣ်ဘၣ်သရၣ်သမါသ့ၣ်တဖၣ်အါဂီၢ်ဂီၢ် အဃိဒီးယသ့ၣ်ညါလၢယမ့ၢ်ပှၤလၢဘၣ်ဆိၣ်ဂ့ၤ, အဃိဒီးယစံးဘျုးက့ၤစ့ၢ်ကီး တၢ်အိၣ်ဆူၣ်ဟ့ၣ်တၢ်လၢယၤ တၢ်ခွဲးတၢ်ယာ်နီၤ, မနၤကၢၢ်န့ၣ် ယဖးမံခ့ ဖးမံခ့လံာ်စီဆှံ လၢယဘၣ်ဂဲၤဆၢထၢၣ်ဖးလၢဂီၤခီ, တၢ်ခဲလၢာ်ခဲဆ့န့ၣ်ကစၢ်ယွၤအဘျုးအဖှိၣ်န့ၣ်လီၤ. မၤဖီဘျုး ကီၢ်ခံဂၤဒုး မၤဖီဘျုးဂၤ ကၠီကၠီ, မၤလၢကၠီကၠီ, မၤလၢကၠီဘီ, ယမိၢ်ယကဲလီၤဖံဘီ, ပှၤကကိးယၤလၢဖံဘီလီၤ, မၤလၢကၠီအဲၣ်ဖိ ကၠီကၠီဖိ ပစံးဘျုးက့ၤကစၢ်ယွၤဒီး ပှၤခံဂၤအံၤန့ၣ် အသးတစၢ်လၢၤဘၣ်မ့ၢ်နီၤ, အသးတစၢ်လၢၤဘၣ်, တမ့ၢ်ပှၤဒ်ဝံၤဒ်ဝီယိာ်လၢၤဘၣ်မ့ၢ်နီၤ. ဒီးလၢညါခီအဝဲသ့ၣ် ဟံၣ်တဖျၢၣ်အံၤညါပူၤန့ၣ် ပဟဲဘါဘၣ်ယွၤအသီတစှၤ ဘၣ်ထွဲဒီးအဝဲသ့ၣ်ခံဂၤ အတၢ်အဲၣ်တၢ်လဲၤကျဲမ့ၢ်နီၤ. ယဲလၢညါန့ၣ် ယတနာ်တၢ်လၢ online ထံပူၤန့ၣ် ယတနာ်ဘၣ်, တဲရှဲရှဲလီၤ. အဝဲန့ၣ်ယတနာ်ဘၣ်, ဘၣ်ဆၣ်သနာ်က့ဒီး တနံၤညါအံၤန့ၣ် ကလူးကၤဘြံၤလအတၢ်ကတိၤနီၤ, တၢ်လၢယွၤမၤတသ့န့ၣ် တအိၣ်ဘၣ်နီတမံၤဘၣ်. အဝဲန့ၣ်န့ၣ် တၢ်အဒိအဂ့ၤကတၢၢ်လီၤ. လဲၤဝဲလၢကစၢ်ယွၤအဂံၢ်ဘါအဃိသတးလီၤ. မ့ၢ်လဲၤဒၣ်ဝဲလၢ နီၢ်စဲးလှုပ်ရှားမှု emotion လီၤ. အဝဲယအဲၣ်နၤဒိးတၢ်ဂ့ၤ ဒ်န့ၣ် ဆိစၢ်မံၤဒ်ဆိကမိၣ် တၢ်လၢ online တၢ်အဲၣ်တၢ်ကွံန့ၣ် တမ့ၢ်တၢ်လၢ ပကတဲအဂၢၢ်အကျၢၤဘၣ်မ့ၢ်နီၤ. ပကထံၣ်ဘၣ်လၢ ပှၤအါဂၤန့ၣ် ဖဲလၢအိၣ်ယံၤလီၤအသးဆၢကတီၢ်မ့ၢ်နီၤ, ဟ့ၣ်လီၤလီၤသးကျိၣ်စ့သ့ၣ်တဖၣ်, မၢအတၢ်အဲၣ်တီဘီန့ၢ်အဟံၣ် ဒ်န့ၣ် ဆိစၢ်မံၤဒီးလၢခံကတၢၢ်န့ၣ် ဟးဂီၤဟးဂီၤကွံာ်အိၣ်ဝဲဒၣ်အါကံလိာ်မ့ၢ်နီၤ. ဘၣ်ဆၣ်သနာ်က့ဒီးပထံၣ်ဘၣ်လၢ ပဖိမုၣ်ဖိခွါခံဂၤ အတၢ်အဲၣ်တၢ်လဲၤကျဲန့ၣ် သူၣ်ထီၣ်ဝဲလၢကစၢ်ယွၤအလိၤမ့ၢ်နီၤ, သူၣ်ထီၣ်ဝဲလၢလၢၢ်ဂၢၢ်ကျၢၤအလိၤလီၤ. ယထံၣ်ဘၣ်ဒ်န့ၣ်လီၤမ့ၢ်နီၤ. အဃိဒီး ဖံးမတတ်နိုင်တာ မရှိ မ့ၢ်နီၤ, အဝဲန့ၣ်မ့ၢ်သက်သေ ဖဲအဝဲသ့ၣ်အတၢ်အဲၣ်တၢ်လဲၤကျဲလီၤ. အဃိဒီး ပစံးဘျုးစံးထီၣ်ပတြၢၤက့ၤကစၢ်ယွၤအမံၤ လၢအဝဲသ့ၣ်တဖၣ်အိၣ်ဒီးတၢ်အတီတုၤလၢတၢ်လၢတၢ်ပှဲၤတစုအဃိန့ၣ်လီၤ. အဃိဒီးတနံၤညါအံၤန့ၣ် ကန့ၢ်လံာ်စီဆှံခံတီၤလီၤ. ထါစံးထီၣ်ပတြၢၤ 127 အဆၢဖိ 1 လီၤ. ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ခံဒ့တဒ့န့ၣ် မ့ၢ်ဝဲဒၣ် 1 သ့းစၤလနံ 5:16, 18 လီၤ. သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢ ယ့ၣ်ၡူးခရံာ်အပူၤလၢသုဂီၢ်လီၤ. စံးဘျုးယွၤ ဒီးလဲၤတၢ်ဒီးယွၤ. သုလဲၤတ့ၢ်တၢ်လၢကစၢ်ယွၤလၢပှဲၤလံအဃိဒီး ပနာ်သပှၢ်ကတၢၢ်လၢခါဆူညါစ့ၢ်ကီးန့ၣ် ပမ့ၢ်နီၢ်ဒီမါခံဂၤ လၢလဲၤတၢ်လၢယွၤအဂံၢ်အဘါတုၤလၢတၢ်လၢတၢ်ပှဲၤတစုန့ၣ်လီၤ. တဂီၤညါအံၤန့ၣ် ပကမၤလိဟံးန့ၢ်တၢ်အဒိလၢနီၢ်ဒီမါခံဂၤ လၢအလဲၤတၢ်ဒီးယွၤ အဃိဒီးဟံၣ်ဃီန့ၣ် တၢ်ကွၢ်ဆၢၣ်မဲာ်အိၣ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢအမၤနၢၤတၢ်အဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲစီၤအံၤစဲးဒီးနီၢ်ရံးပကၤလီၤ. စီၤအံၤစဲးဒီးနီၢ်ရံးပကၤစ့ၢ်ကီးတထံၣ်ဘူးလိာ်အသးဘၣ်. ဒီးအဝဲသ့ၣ်ခံဂၤန့ၣ် ပမ့ၢ်ကွၢ်က့ၤလၢ လံာ်စီဆှံအယါန့ၣ် ဒီဖိဒိၣ်ဖးတံၢ်, ဖးတံၢ်, နီၢ်ရံးပကၤန့ၣ် စီၤအံၤစဲးအဖိဒိၣ်မုၣ် ဒီးဖဲလၢစီၤအၤဘြၤဟၣ်အသးပှၢ်အဆၢကတီၢ်န့ၣ် တဲဝဲလၢတၢ်တအဲၣ်ဒိးမၢတၢ်ဖိခွါစီၤအံၤစဲးန့ၣ် ဟံးန့ၢ်ဝဲဒၣ်ပှၤကနါဟးမုၢ်ဘၣ်. ကဘၣ်ဃုက့ၤဝဲဒၣ် အပှၤကလုာ်တုၤအန့ၣ်လီၤ. တၢ်ကီတၢ်ခဲအိၣ်ထဲလဲၣ်ထဲလဲၣ်လီၤ. တၢ်လီၤယံၤဝဲထဲလဲၣ်ထဲလဲၣ်. ဖဲန့ၣ်အဆၢကတီၢ်အဝဲသ့ၣ်အိၣ်လၢကနါဟး ဘၣ်က့ၤဃုဝဲဒၣ်နီၢ်ရံးပကၤလၢကီၢ်မ့ၣ်ပတၤနံမ့ၢ်နီၤ, မ့ၣ်ဆိပိထ့မံယါ ဖးယံၤလီၤ. စီၤအံၤစဲးစ့ၢ်ကီးန့ၣ် အိၣ်လၢကီၢ်ကနါဟးန့ၣ် ကထံၣ်ဝဲကနါဟးမုၢ်အဒိၣ်တၢ်ဂ့ၤဂ့ၤဝါဝါအဃိ ညိၣ်ကၠီဖိသ့ၣ်တဖၣ် ကအါက့ၤကနါဟးမုၢ်လၢအါတက့ၢ်ကညိၣ်ကၠီဘၣ်ယၤ ဘၣ်ဆၣ်သနာ်က့ဒီး ဖဲလၢအပၢ်တဲလၢ နကဘၣ်ဟံးန့ၢ်က့ၤဒၣ်နပှၤကလုာ်လီၤ. ပှၤကစံးဃုန့ၢ်နၤ နမါလၢနထံနကီၢ်လီၤန့ၣ် ပတထံၣ်ဘၣ်လၢစီၤအံၤစဲးအဝဲ complain မ့ၢ်နီၤ, complain နီတစဲးဘၣ်. အဝဲတတဲအါတၢ်နီတစဲးဘၣ်. မ့ၢ်တခီန့ၣ် အလီၤတူၢ်လိာ်ဝဲတၢ်အဝဲအံၤမ့ၢ်နီၤ, အဝဲအးလီၤဝဲလၢကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ်လီၤ. အဝဲသ့ၣ်ခံဂၤန့ၣ် တထံၣ်ဘူးလိာ်သးနီတဘျီဘၣ်. ဘၣ်ဆၣ်သနာ်က့ဒီး အဲၣ်လိာ်သး, တီလိာ်သး တုၤလၢအသံစုာ်စုာ်, အဝဲမ့ၢ်တၢ်လၢအလီၤလိၢ်လီၤလးဒိၣ်မးမးလီၤ. Couple အဂၤနီၤ, စုံတွဲအဂၤသ့ၣ်တဖၣ်န့ၣ် အဲၣ်လိာ်သး, ဖိမုၣ်တအိၣ်န့ၣ် ဟံးန့ၢ်ဝဲအမါအသီတဂၤ, မံဃုာ်လၢအကုၢ်ပိာ်မုၣ်ဒ်န့ၣ်စ့ၢ်ကီး အိၣ်ဂီၢ်လီၤ. ဘၣ်ဆၣ်သနာ်က့ဒီး ပှၤသိၣ်မိၢ်ခံဂၤန့ၣ်မ့ၢ်ပှၤသ့ၣ်တဖၣ်လၢ အတၢ်တီလိာ်သးဒိၣ်မးလီၤ. အဃိဒီး ပကဟံးန့ၢ်တၢ်မၤလိလၢအဝဲသ့ၣ်တဖၣ်အအိၣ်န့ၣ်လီၤ. အဝဲသ့ၣ်အဟံၣ်ဃီန့ၣ်သူၣ်ထီၣ်အသးလၢမနုၤအလိၤလဲၣ်. တၢ်တၢတမံၤန့ၣ် အဝဲသ့ၣ်အဟံၣ်ဃီန့ၣ် သူၣ်ထီၣ်အသးလၢယွၤအတၢ်တိာ် ဒီးပှၤကညီအတၢ်ထုကဖၣ်. ယွၤအတၢ်တိာ်ဒီးပှၤကညီအတၢ်ထုကဖၣ်. ယွၤအတၢ်တိာ်အိၣ်လၢပဂီၢ်ထဲလဲၣ်ထဲလဲၣ်န့ၣ် ပမ့ၢ်တနာ်, ပမ့ၢ်တဃ့ဘါထုကဖၣ်, ပမ့ၢ်တလဲၤလီၤလၢတၢ်ထုကဖၣ်န့ၣ် အဝဲအံၤလၢပှဲၤတသ့ဘၣ်. အဝဲန့ၣ်သ့သ့လီၤ. တၢ်အိၣ်ဖှိၣ်ဘျုးဒုး အဝဲကဃ့ဘါထုကဖၣ်အါကံ ဒ်သိးဖိမုၣ်ကၢအဝဲတဲလီၤ တၢ်ကနီၣ်, ပဘၣ်တၢ်ကနီၣ်, တၢ်ကနီၣ်သ့ၣ်တဖၣ်တုၤဒၣ်လဲာ်လၢ တၢ်သံတၢ်ဖျီဘူၣ်ထီၣ်တစုလီၤ. လၢယၤညါလီၤစၢၤ တၢ်ကီတၢ်ခဲသ့ၣ်တဖၣ်အိၣ်အါကံ ခီသ့ၣ်ပူၤနီၤ တၢ်ကီတၢ်ခဲလီၤ ပဟးထီၣ်ဟးလီၤအဆံးတပ့ၤနီၤ နံၣ်သ့ၣ်တဖၣ်လဲၤပူၤကွံာ် အနံၣ်တဖၣ်န့ၣ် ယဆိကမိၣ်ထီၣ် အ့မၤဖိဘျုးအတၢ်ဖှီၣ်ထီၣ်လံ တမံၤတယဲတၢ်ကနီၣ်စၢၤအီၤဘၣ်နီၤ. ဘၣ်ဆၣ်က့ဒီး ထီဘိထီဘိန့ၣ် လံာ်ပစီၤထွဲလၢတၢ်ထုကဖၣ်မ့ၢ်လၢအဝဲသ့ၣ်န့ၣ် လဲၤတၢ်လၢတၢ်ထုကဖၣ်အဃိနီၤ. အဃိဒီး ယွၤအတၢ်တိာ်ဒီးပှၤကညီအတၢ်ထုကဖၣ်န့ၣ် လဲၤတဃဲၤဘၣ်လဲၤတဃဲၤလိာ်အသးမ့ၢ်နီၤ. အဃိန့ၣ် ပထံၣ်ဘၣ်သ့ၣ်သ့ၣ်ဖဲလဲၣ်န့ၣ် ဖဲလၢစီၤအၤဘြၤဟၣ်အကုၢ်သးပှၢ်ဝဲန့ၣ်မ့ၢ် ကလဲၤတလိၣ်န့ၢ်ဝဲဒၣ်စီၤအံၤစဲးအမါန့ၣ်န့ၣ် လဲၤလၢကျဲန့ၣ် အဝဲတထံၣ်ဘူးမၤရံၤပကၤနီတဘျီ, တသ့ၣ်ညါသုးကီးမံၤ, တၢ်ဖဲန့ၣ်အခါန့ၣ် phone မၤတအိၣ် internet မၤတအိၣ်န့ၣ် နဘၣ်လဲၤမူသူလဲၤမူလံဂၤဒ်န့ၣ်, ဒီးနကိးထီၣ်ဝဲဒၣ်အကသ့ၣ် ကီၤလၤအူးအဒူ 10 ဒီးလဲၤ လဲၤဝဲန့ၣ် တုၤလၢဝ့ၢ်နၤဟိၣ်အံၤ တၢ်ကိးလံနီၤ, စီၤအၤဘြၤဟၣ်အမျိုးအရှိၣ်အိၣ်ဖဲလဲၣ်, နီၢ်ရ့ဘကၤအိၣ်ဖဲလဲၣ်, နီၢ်ရ့ဘကၤအိၣ်တသ့ၣ်ညါအမံၤဒံးဘၣ်, အိၣ်ဖဲလဲၣ် ပိာ်မုၣ်ဖိတဂၤအံၤန့ၣ် ဖဲန့ၣ်န့ၣ် အဆၢကတီၢ်န့ၣ် ပိာ်မုၣ်ဖိသ့ၣ်တဖၣ်ဟဲဒၢးထံမ့ၢ်နီၤ, ဒၢးန့ၢ်ဝဲဒၣ်ကီၤလၤအူသ့ၣ်တဖၣ်အထံ, ဒီးဖဲန့ၣ်န့ၣ် စီၤနၤဃိၣ် sorry အကုၢ်ပိာ်ခွါ အကုၢ်သးပှၢ်ဝဲန့ၣ် ဆ့ၣ်နီၤဃ့ဘါထုကဖၣ် ကစၢ်ယွၤ မၤစၢၤယၤလီၤ. ယတသ့ၣ်ညါနီၢ်ရ့ဘကၤဘၣ်, ယတသ့ၣ်ညါစီၤအံၤစဲးအဖုစၢ်ရှဲးမး. အဃိန့ၣ်န့ၣ် ပှၤလၢကဒုးအိၣ်ယၤထံ, ဒီးကဒၢးန့ၢ်ဃုာ်ယကီၤလၤအူးအဒူ 10 အထံန့ၣ် မ်ကမ့ၢ်ဒၣ်ဝဲ စီၤအံၤစဲးအဖုစၢ်ရှဲးတက့ၢ်. အဝဲဃ့ဘါထုကဖၣ်ဖဲန့ၣ်လီၤ. ဖဲန့ၣ်န့ၣ် နီၢ်ရ့ဘကၤဟဲလီၤ, ဒီးအဝဲဃ့အိၣ်ဝဲထံ, ပှၤဝဲပိာ်မုၣ်ဖိတဂၤန့ၣ် အက့ၢ်အဂီၤဂ့ၤ ဃ့အိၣ်ဝဲထံ တၢ်ဒုးအီထံ, အတၢ်ဒုးအီထံဒီးအပ့ၢ်န့ၣ် အဝဲတဃ့တၢ်ခွဲးတၢ်ယာ်ဘၣ်. မ့ၢ်တခီပိာ်မုၣ်ဖိတဂၤန့ၣ် အတၢ်တဲအီၤလၢ ယကလဲၤဒၢးန့ၢ်နၤ နကီၤလၤအူးအထံန့ၣ် ကီၤလၤအူးပာ်အဒူ 10, ကီၤလၤအူးတဒုန့ၣ် အီထံ 25 ကၤလၢာ် ဆိကမိၣ် နီၢ်ရ့ဘကၤဒၢးသ့ၣ် မ့မ့ၢ်ယၤဒုးဒၢးတကဲဘၣ်. မၤဖီဒုးဒုးအဝဲမၤဝဲနီၤ ဘီတဆံ ဖးဒိၣ်တဖျၢၣ် မၤဝဲလၢနီၢ်ကစၢ်လီၤနီၤ. အဃိန့ၣ်ပထံၣ်ဘၣ်နီၤ အဝဲန့ၣ် လၢအဝဲသ့ၣ်အထူသနူန့ၣ် အိမ်ရှင်တဂၤန့ၣ် ကဘၣ်ဒၢးဒိအိၣ်ဝဲဒၣ် ပှၤတမှံၤလၢအသးသူထံတဂၤန့ၣ်န့ၣ် အဝဲန့ၣ် အဝဲသ့ၣ်အထူသနူလီၤ. အဝဲန့ၣ် အဝဲသ့ၣ်အမူဒါလီၤနီၤ. ဘၣ်ဆၣ်ဒီး ကဘၣ်ဒၢးဒိအိၣ်ပှၤတမှံၤအကီၤလၤအူးထံန့ၣ်တပာ် ဘၣ်ဆၣ်ဒီး နီၢ်ရ့ဘကၤ အဝဲမၤဝဲဒၣ် မူဒါထဲကၠီၣ်လိာ်မ့ၢ်လၢာ်မ့ၢ်နီၤ မ့ၢ်ပိာ်မုၣ်တဂၤလၢ ပကတဲဒ်န့ၣ် အခုအစှၤမ့ၢ်နီၤ. ဆိုတော့ ဖဲန့ၣ် ပထံၣ်ဘၣ်ဖဲန့ၣ်တဘျီဃီန့ၣ် တၢ်စံးဆၢန့ၣ် တုၤဒၣ်ကနဲလၢ ကုၢ်သးပှၢ်တဂၤအံၤအခိၣ်နူာ်ပူၤလီၤ. တုၤဒၣ်ကနဲအဝဲပိာ်မုၣ်ဖိဝဲလီၤ. ကမၣ်တသ့လၢၤဘၣ်. အဝဲန့ၣ်တၢ်တၢတခါလၢကစၢ်အတၢ်တိာ်ဒီး ပှၤကညီအတၢ်ထုကဖၣ် ခံခါတခါန့ၣ် တၢ်နာ်ဒီးတၢ်တူၢ်တၢ်မုာ် အဝဲသ့ၣ်ခံဂၤန့ၣ် နာ်တၢ်အါကံလီၤ. တထံၣ်ဘူးလိာ်အသးဧိၤ ဖဲလီၤထံၣ်လိာ်သးအဆၢကတီၢ်န့ၣ် အဲၣ်လိာ်အသးလီၤ. ဒီး ပကတဲဒ်ကဲထီၣ်နီၢ်ဒီမါဝၤလီၤ လဲၤခီဖျိတၢ်ခီခဲဒိၣ်မး အနံၣ် 20 တီၢ်ပူၤဖိတအိၣ် အဝဲသ့ၣ်ဃ့ဘါထုကဖၣ်ပသ့န့ၣ် 20 အနံၣ် 20 အဝဲန့ၣ်တူၢ်သကိးတၢ်လၢတၢ်အဲၣ်အပူၤလီၤ. အဝဲန့ၣ် လၢစိၤလၢညါခီဒုန့ၣ် အါတက့ၢ်န့ၣ် ကစၢ်ယွၤန့ၣ် မၤဝဲဒၣ်တၢ်လီၤလးအီၤနီၤ ကးတံာ်ဝဲဒၣ်ပိာ်မုၣ်တဖၣ်ဒၢလီၢ်လၢ ပတဲလဲၣ် ကမၤတၢ်လီၤလးတခါခါအဂီၢ်မ့ၢ်ဂ့ၤ, လၢတၢ်ပနီၣ်တခါခါအဂီၢ်မ့ၢ်ဂ့ၤအဃိဒီး အါတက့ၢ်န့ၣ် ပဖးဘၣ်လံာ်စီဆှံန့ၣ် အဝဲန့ၣ်ဖျါမ့ၢ်နီၤ. ဘၣ်ဆၣ်ယအဲၣ်ဒိးတဲလၢစိၤဆၢကတီၢ်မုၢ်ဆါခီညါန့ၣ် တၢ်ကီတၢ်ခဲအါကံလီၤ. ကီတၢ်ခဲအါကံအဃိသတးဒီး မ့တမ့ၢ်လၢတၢ်နာ်ဒီး တၢ်စူၢ်တၢ်နာ်လီၤနီၤ ပခဲနံၣ်န့ၣ် မ့ၢ်တအိၣ်နီၤဒီးမ့ၢ်ခံဂၤ စလၢာ်န့ၣ် အခဲနံၣ်မ့ၢ်တအိၣ်န့ၣ် နကဘၣ်လဲၤခီဖျိအီၤလၢ ပကတဲလဲၣ် တၢ်ကီတၢ်ခဲဝဲန့ၣ် နဘၣ်လဲၤခီဖျိကကီတစဲးလီၤနီၤ. ဘၣ်ဆၣ်သနာ်က့ ပှၤခံဂၤအံၤန့ၣ် အိၣ်လၢတၢ်နာ် အခဲနံၣ်အိၣ် အဃိသတးန့ၣ် ထံၣ်ဘၣ်လၢ လဲၤခီဖျိဝဲန့ၣ်သ့န့ၣ်လီၤ. တၢ်ခါန့ၣ် တၢ်အဲၣ်တူၢ်တံၤတူၢ်တမှံၤဒီးတၢ်ခုဖံးခုမၤ မုၢ်ကယတဲတ့ၢ်လံလီၤနီၤ ပာ်ဝဲတ့ၢ်လံ စီၤအံၤစဲးအဝဲဒိးန့ၢ်ဘၣ်အမါလၢအဲၣ်တူၢ်တံၤတူၢ်တမှံၤ ခုဖံးခုမၤ, တမ့ၢ်ပိာ်မုၣ်လၢအကၢၣ်, တမ့ၢ်ပိာ်မုၣ်လၢအမံခ့နီၤ, တမ့ၢ်ပိာ်မုၣ်လၢ တၢ်မံလၢတၢ်အိၣ်ဒီးအီၤဒ်န့ၣ်ဘၣ်မ့ၢ်နီၤ. ပထံၣ်ဘၣ်လၢ ဟံၣ်ဖိဃီဖိတဒူၣ်အံၤစ့ၢ်ကီးန့ၣ် ပနာ်သပှၢ်ကတၢၢ်လၢ အဝၤစ့ၢ်ကီး မ့ၢ်ပှၤလၢခုဖံးခုမၤ, မါစ့ၢ်ကီးန့ၣ် မ့ၢ်ပှၤတဂၤလၢ အဲၣ်ဒိးဖံးတၢ်မၤတၢ်မ့ၢ်နီၤ, တၢ်ဖံးတၢ်မၤ တၢ်သ့တၢ်ဘၣ်သ့ၣ်တဖၣ်န့ၣ် လူၤဃုဝဲအါမံၤအါဒီးမ့ၢ်နီၤ. အဃိသတးဒီး ထံၣ်ဘၣ်လၢ အဝဲန့ၣ် တၢ်အဲၣ်တူၢ်တံၤတူၢ်တမှံၤဒီးတၢ်ခုဖံးခုမၤဝဲန့ၣ် ပၢအဝဲသ့ၣ်အဟံၣ်ဖိဃီဖိမ့ၢ်နီၤ, အဝဲသ့ၣ်ဟံၣ်ဖိဃီဖိအီၣ်ဘၣ်အီဘၣ် ဒိၣ်ထီၣ်ထီထီၣ်နီၤ. လွံၢ်ခါတခါန့ၣ် တၢ်လီတၢ်ဝ့ၤဒီး တၢ်မၤလၢပှဲၤယွၤအတၢ်စံးပာ် အဝဲတၢ်ခံခါ တၢ်အဂ့ၤဒီးတၢ်အတဂ့ၤခံခါန့ၣ် ဒိၣ်တွဲလီၤတၢ်အဝဲအမြဲလီၤ. တၢ်လၢလီကနံယၤမး ဟီၣ်ခိၣ်အနံစၢၤ တၢ်အဂ့ၤဒီးတၢ်တဂ့ၤန့ၣ် လဲၤတဃဲၤလိာ်သးထီဘိလီၤ နကွၢ်ယီၤတန့ၢ်ဘၣ်. လၢဟံၣ်တဖျၢၣ်အပူၤန့ၣ် တၢ်အဂ့ၤအိၣ်ခဲလၢာ်အံၤနီၤ, ဒီးမၤကဲအဲၣ်လီၤအသးအံၤ တၢ်တီလီၤအသးအံၤ တူၢ်တၢ်န့ၢ် လဲၤတၢ်လၢယွၤအဂံၢ်ဘါ ဘၣ်ဆၣ်လၢဟံၣ်ပူၤန့ၣ် ဟဲအိၣ်ထီၣ်လၢတၢ်လီတၢ်ဝ့ၤတခါ. ဘၣ်ဆၣ်သနာ်က့ဒီး တၢ်လီတၢ်ဝ့ၤအဝဲအံၤန့ၣ် ဘၣ်မၤအသးဒၣ်ခီဖျိလၢတၢ်စံးပာ် ယွၤအတၢ်စံးပာ်လီၤ. မ့ၢ်လၢမနုၤအဃိလဲၣ်န့ၣ် ဖဲလၢ နီၢ်ရ့ဘကၤအဝဲဒၢထီၣ်အခါန့ၣ် လၢအဟၢဖၢပူၤန့ၣ် ဖိခံဂၤန့ၣ်ထံၣ်လိာ်သးအ့ၣ်လိာ်သး. အဃိန့ၣ် အဝဲသ့ၣ်န့ၣ် တလဲၤသံကွၢ်ဝဲလၢ ပကတဲလၢပှၤမဲာ်ထံၣ်ဝံဘၣ်, တလဲၤသံကွၢ်ဝဲလၢ ဘ့ၣ်ဒ့ၣ်ဆံးဘၣ်. မ့ၢ်တခီန့ၣ် သံကွၢ်တၢ်လၢကစၢ်ယွၤ. ဒီးဖဲန့ၣ် ကစၢ်တဲအီၤလၢ ပှၤခံကလုာ်န့ၣ် အိၣ်လၢနဒၢလီၢ်အပူၤ, ဒီးအဒိၣ်န့ၣ် ကမၤဝဲဒၣ်အဆံးအတၢ်. အဝဲန့ၣ်အိၣ်ပာ်စၢၤလၢအဝဲဒၢးကတ့ကၤန့ၣ်. အဃိဒီး တၢ်လီတၢ်ဝ့ၤဒီးယွၤအတၢ်စံးပာ်ဝဲန့ၣ် ပကတဲဒ်လဲၣ် ကနိလီၤသးမ့ၢ်နီၤ, ကနိလီၤသး လဲၤတဃဲၤလိာ်သး ဘံဘူလိာ်သးဖဲန့ၣ်န့ၣ် နီၢ်ရ့ဘကၤဒီးစီၤအံၤစဲးဘၣ်ကွၢ်မ့ၢ်နီၤ, ဘၣ်ကွၢ်ဝဲကီကီခဲခဲ. ဘၣ်ဆၣ်သနာ်က့ဒီး လၢယွၤအဂံၢ်ဘါ လၢယွၤအတၢ်တိာ်ဝဲန့ၣ် အဝဲသ့ၣ်မၤဘျၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အကတၢၢ်တခါလီၤ. တၢ်ဒီဒၣ်အိၣ်ဖှိၣ်ဒီးတၢ်လုၢ်ထီၣ်သး ဒ်သိးဒီးဖိခံဂၤအပြဿနာဝဲအံၤန့ၣ် သုတတုၤလၢတၢ်သွံၣ်တၢ်စီၤယွၤလီၤမ့ၢ်နီၤ, သုတမၤသံလီၤသးတဂ့ၤအဂီၢ်န့ၣ် နီၢ်ရ့ဘကၤအဝဲဒၣ်လုၢ်ထီၣ်အသးလၢာ်လၢာ်ဆ့ဆ့လီၤ. တၢ်လၢအဟဲပိာ်ထွဲထီၣ်အခံသ့ၣ်တဖၣ် မ့မ့ၢ်တၢ်ဒဲးဘးန့ၣ် မ်ကဟဲလီၤလၢယလိၤ ယကတူၢ်န့ၢ်နၤဖိခွါဧၢ. ဒီးလၢခံန့ၣ် အဝဲတဲအဝၤလၢ ဖိခွါဆံးန့ၣ် ကဘၣ်လဲၤမၤတၢ်လၢအဖါတံၢ်, ပဆှၢလီၤအီၤလၢ တခီထံတခီကီၢ် ဒ်သိးဒီးကထံၣ်န့ၢ်အမါလၢအပှၤကလုာ်ဒၣ်ဝဲ, အဝဲသူဝဲဒၣ်ခိၣ်နူာ်, ထံၣ်ဘၣ်လၢ အဝဲန့ၣ်တၢ်ဒီဒၣ်အိၣ်ဖှိၣ် တမ့ၢ်လၢအဝဲကအဲၣ်ဒိးအိၣ်ယံၤဒီး ကအဲၣ်ဒိးခွဲကွံာ်အဖိဆံးဂၤမး တမ့ၢ်လၢအဝဲကအဲၣ်ဒိးအိၣ်ယံၤဒီးအဖိခွါဆံးဘၣ်, မ့ၢ်စ့ၢ်ဒီး ဖိခွါဆံးန့ၣ် အဝဲအဲၣ်ဝဲတအါလီၤ. ဘၣ်ဆၣ်ဒီး လၢခံကတၢၢ်န့ၣ် အဝဲလုၢ်ထီၣ်အသး, အဝဲဒီဒၣ်အိၣ်ဖှိၣ်အဖိခွါဆံးဂၤ, ဒီးဆှၢလီၤဝဲဆူအဖါတံၢ်စီၤလၤဘၣ်အအိၣ်, အဝဲန့ၣ်တၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးက့ၤဝဲ, ဒီးမွၤခံဂၤစ့ၢ်ကီးန့ၣ် သံဘၣ်ဝဲဒၣ်မုာ်မုာ်လၢလီၢ်မံခိၣ်, အိၣ်ဒီးသူၣ်မံသးမုာ်, ထံၣ်ဘၣ်လၢ လဲၤခီဖျိတၢ်တုၤလၢတၢ်လၢတၢ်ပှဲၤတစုလၢ တၢ်နာ်ယွၤအပူၤ လဲၤတၢ်လၢယွၤ တုၤလၢတၢ်သးလၢခံကတၢၢ်န့ၣ်လီၤ. ပဆၢဂ့ၤဆၢဝါဘၣ် ဟံၣ်ဖိဃီဖိသီတဒူၣ်လီၤ. ပကလဲၤတၢ်လၢကစၢ်ယွၤလီၤ. ပှၤကညီမၤစၢၤပှၤတသ့အိၣ်ဝဲဒၣ်အါမးလီၤ. ကစၢ်ယွၤမ့ၢ်သ့တၢ်လၢာ်လီၤ. သုထံၣ်တ့ၢ်လံလၢ ယွၤမ့ၢ်သ့တၢ်လၢာ်လၢသုဂီၢ်ဒီး တၢ်လၢယွၤမၤတသ့တအိၣ်ဘၣ်နီတမံၤန့ၣ် သုထံၣ်တ့ၢ်လံအဃိဒီး ပနာ်လၢ သုကစိာ်မူအီၤတုၤလၢတၢ်လၢတၢ်ပှဲၤတစုန့ၣ်လီၤ. မ်ယွၤဆိၣ်ဂ့ၤက့ၤ ပှၤကိးဒံနီၢ်ဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပ ဟံၣ်ဖိဃီဖိအသီတဒူၣ် လၢကစၢ်ယွၤအကလုၢ်ကထါ, ယနာ်လၢအဝဲသ့ၣ်ကဒိးန့ၢ်ဘၣ်တၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒ်န့ၣ်အသိး ပဝဲလၢအမ့ၢ်ယွၤအပှၤဂီၢ်မုၢ်နာ်က့, ပနာ်လၢပကဒိးန့ၢ်ဘၣ်တၢ်ဂံၢ်တၢ်ဘါလၢ ကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်လၢပနၢ်ဟူအီၤလၢမုၢ်နံၤနၣ်ရံၣ်အံၤ, မ်ပကစိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်လၢပှၤမၤတၢ်သးခုကစီၣ်သရၣ်မုၣ်သ့ၣ်တဖၣ်န့ၣ်လီၤ. က့ၤ တဂီၤညါအံၤန့ၣ် တၢ်ဘူၣ်တၢ်ဘါဒုးန့ၢ်ဖးလိာ်သးမ့ၢ်နီၤ, လၢတၢ်ပ့ၤလၢတၢ်ဘါအိၣ် ဒီးလၢလီၢ်ကီၢ်ကယၤလၢတၢ်ဘါအိၣ် ဒီးလၢချ့လၢတၢ်ဘါအိၣ်စ့ၢ်ကီး ဒ်လဲၣ်ဒ်လဲၣ်ဒုးပကွၢ်ဒုးတၢ်တစဲးမ့ၢ်နီၤ, ဘၣ်ဆၣ်သနာ်က့န့ၣ် ပစံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ် လၢအဲၣ်ဘၣ်က့ၤ ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ် ဒီးဟဲဒီးမၤလၤကပီၤက့ၤကစၢ်ယွၤခီဖျိလၢတၢ်ဘူၣ်တၢ်ဘါ, ဒီးဒ်န့ၣ်အသိးဆၢဂ့ၤဆၢဝါက့ၤစ့ၢ်ကီး ပပုၢ်ဒ့မုၣ်ပုၢ်ဒ့ခွါခံဂၤတၢ်အိၣ်မူ ပကွဲးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်တိာ်တၢ်မုၢ်လၢ်သ့ၣ်တဖၣ်န့ၣ် ကစၢ်ကမၤလၢမၤပှဲၤတကးဒံးဘၣ် ပစံးဘျုးဘၣ်စ့ၢ်ကီးသရၣ်သရၣ်မုၣ်သ့ၣ်တဖၣ် ကိးဒံကိးနီၢ်ဂၤဒဲး လၢအဲၣ်ဘၣ်က့ၤ ပပုၢ်သ့ၣ်တဖၣ်ဒီးဟဲ ဒီးဟ့ၣ်ဂံၢ်ဟ့ၣ်ဘါက့ၤ ခီဖျိလၢတၢ်ဘူၣ်ထီၣ်ဘါထီၣ်ယွၤသ့ၣ်တဖၣ်န့ၣ် ပစံးဘျုးဘၣ်စ့ၢ်ကီးန့ၣ်လီၤ. ပစံးဘျုးဘၣ်ပသရၣ်မုၣ် သုလဲၤကဆၢၣ်ခိၣ် ယမ့ၢ်တတီၣ်ထီၣ်ဘၣ်ဒံးဘၣ်ဝဲဒံး, ခမၣ်တ့ၢ်, ဖးထါ, ဖးထါမ့ၢ်ဝံၤလဲၣ်. ကိုချစ်သူ, ကျွန်တော်လာဆန်းခိုင်းပြီးမှ လို့သွားခိုင်းလေ။ ဟုတ်လား။ ဟုတ်လား။ သိရ အမ့ၢ်မ့ၢ်တၢ်ဘျုးနီၤ တံၤဘီမ့ၢ်ညါဟဲနီၤ, မ့ၢ်ညါဂၤဟဲ. မ့ၢ်စါ လာရဲ, လာလာ, အလဲၣ် အနီၢ်အံၤ တၢ်ဖီမုၢ်တထံၣ်ဘၣ်န့ၣ်, အဒီးတၢ်မ့ၢ်ဟဲအီၤမ့ၢ်ဒ် ဟဲခဲအံၤမ့ၢ်နခုလၢဟဲခဲကၢ်ဂၤ, န သုစးနီၤမ့ၢ်ဝံၤလဲၣ်. ဒ်သး, နဝဲၤဧါ, က့ၤစးဒ်နမိၢ်ကသုတစဲးဒ်နီၤ. သရၣ် နလီၤဘှံးလီၤတီၤန့ၣ် အီၣ်မ့ၢ်တၢ်လီၤ. ကတိၤအပူၤခိၣ်န့ၣ် ပာ်မွဲသးတၢ်ပလံၤလီၤ, တၢ်တိာ်တၢ်မ့ၢ်, အီၣ်မ့ၢ်ဝံၤဘျီဒုးန့ၣ် တၢ်နဂၤ, နဝဲသရၣ်, အီၣ်မ့ၢ်ဝံၤဘျီဒုး ခံန့ၣ် တၢ်ဒဲ ယပှ့ၤဃာ်တၢ်ဒဲခံဘိညါ, ဆှၢလီၤဂာ် ဆှၢဂာ်ဆှၢ, နလဲၤဘျီ ဆီဒံး, ထဲခွဲးခွါခွဲးခွါန့ၣ် အတၢ်, အနံၣ်ခါလီၤတရဲလဲၣ် အိၣ်တ့ၢ်အဘ့ၣ်ဘျဲၣ်ဘျဲၣ်, ယဘဲကိ, ပာ်လီၤ, ဖိဒံဖိသၣ်လၢလဲၤကိးကိးကိးဖဲမၤန့ၣ် အခုဒံးဝဲပာ်လီၤ နမၤမ့ၢ်စဲးလီၤသး ယဲယဟဲအိၣ်လၢတၢ်အိၣ်ယထီၣ်ပှၤဒီး, တဲလဲၤပၢ်ခု, တဲယၤန့ၣ်ယဆါအီၤလီၤဒ် ဆုကျေးဇူး, မ့ၢ်မး, မ့ၢ် ယဲဒီးအစုဒိၣ်နၤမ့ၢ်မးနီၤ ထွံတဘ့ၣ်, အလၢယဖိမုၣ် ယဖိမုၣ် နခိၣ်တရီနၤတရီဘၣ်ဒုးဟ့ၣ်, ပှၤလၢယဖိခွါမး ယဖိခွါမး အခိၣ်သးခံဘ့ၣ်တလံယဲ, ယဖိခွါန့ၣ် အခိၣ်တဘ့ၣ်တလံယဲ, ယထူထူမ့ၢ် နဟးနမူမတၤလီၤ, ကလဲၣ် ယမီကွံာ်လဲၤစံးပှဲၤဒီးမီကွံာ်န့ၣ် တၢ်နိၣ်တီဂၤတမံၤမ့ၢ်လီၤ, တၢ်န့ၣ်တဲကဲတဲကဲ, တမ့ၢ်တဲလၢစံးဒီနံၤစၢၤလီၤန့ၣ်, ပတဲကျဲ, ဒ်သိး မၤက့ၤကီး ယလဲၤယူၢ်တၢ်တုၤလၢက့ၤ ယမၤစ့လဲၤပှၤ, မ့ၢ်ယသ့ၣ်ညါတၢ် မ့ၢ်ညါဒူယၤတဘူၣ်ဘၣ်မး, တဲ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 ဘၣ်ဘၣ်, ဂၤလၢဒီတဂ့ၤက့လၢအံၤလၢ တၢ်ဘျုးလီၤ တၢ်ဖီလိာ် ဒီးအဝဲဘၣ်မးမး နအိၣ်ဖးဟါမးလၢမး, အဖီညါတဝံၤဒုး, အဖီဝံၤလၢအဖီကဲယၤဒီးဝံၤလဲၣ်, ဘၣ်ဝဲလီၤတဟဲဝဲတသ့ၣ်ညါ, ခီဒံးဘၣ်အံၤ ဘၣ်ဒုးယဲယဲ, အပၢ်ဖိ, အပၢ်ဖိ, အပၢ်ဖိ မ့ၢ်ဖီ, တနဟဲကိးဒီးနဖိမုၣ်န့ၣ်, ဆဲးဒၣ်ဖံအဘီဒုး, ဘၣ်သရၣ်ဆံးအီၤဖံ, သရၣ်ဆံးလၢပျဲၢ်, ဒီးယကမၢပှၤလၢဆှၢက့ၤနၤစဲးက့ၤ, ဖံအီၣ်ကယီကယီနီၤ, တဒ့ယဲတဟဲနီတ, မ့ၢ်တဟဲဖံ, ပှၤလဲၤသရၣ်အီၤ, သရၣ်လဲၤဒုးတၢ်အီၣ်လံ, ဒုးတၢ်မူတဟဲက့ၤမး, တၢ်တီညါလံ, သရၣ်မုၣ်တမၤဖံးစးလၢၤဘၣ်မး, ပကလဲၤမၤလၢပတၢ်ဆၢကတီၢ်ဖဲလဲၣ်သီဖဲလဲၣ်သီဒီး, ပခီကွၢ် ပတဲမ့ၢ်လီၤဟိတသီပကလဲၤမၤ, ဘၣ်နမ့ၢ်လဲၤမၤလၢတန့ၢ်ဆဲးဆ့ဘၣ်မး, တန့ၢ်ဆဲးဆ့အဝဲဒုးခီခီ, တၢ်ကွၢ်လီၤဟိသီမၤလီၤ ယမၤလီၤဒၣ်ကရူၢ်ခိၣ်သရၣ်သရၣ်မုၣ်ကျါ ယတဲဖဲ, ဘၣ်လဲၣ်န့ၣ် ယတဲသရၣ်မုၣ်ဖီကဘိၣ်, နန့ၣ်ဘၣ်ဃးဆီထံသီဖဲ, နဖဲန့ၣ်သရၣ်သရၣ်မုၣ်ကျါဒုးခဲလၢာ် တၢ်ဒ်လဲၣ်ဘၣ်ဂၤဒီးယမၢသရၣ်မုၣ်န့ၣ်, ဖဲန့ၣ်ပှၤအီၣ်မ့ၤလံယၤအံၤ, ပှၤအီၣ်မ့ၤအါနီၤသရၣ်မုၣ်ဒုးခဲ, ဘၣ်ဒုးမ့ၢ်န့ၣ် မုၢ်ဆ့ၣ်လၢကိးဒၣ်ဒၣ်ခဲကီး, အကၠိတထီၣ်ဘၣ်မ့ၢ်ယၤကွၢ်, တၢ်ဒဲးမး သရၣ်ခရံာ်မၤရၣ်ဆူန့ၣ်ဘၣ်မး, အတၢ်ဖိဧၢ ညၣ်အူထံ ညၣ်အူထံ, ညၣ်အူထံ,